ကဲ ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ, ကိးနီၢ်ဂၤဒဲးတက့ၢ်န့ၣ်မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ်အိၣ်ဝဲဒၣ်တခါခံခါ, တၢ်ကစီၣ်တၢတၢတခါန့ၣ် မြစ်ကြီးနားကဘီယူၤတဟါညါအံၤန့ၣ် ပတုာ်ကွံာ်အသးလံ, ဟးထီၣ်က့ၤလီၤဝဲဒၣ်တန့ၢ်လၢၤဘၣ်, ခီဖျိလၢကဆဲးလိာ်အီၤလံ, အဝဲန့ၣ်တၢတခါ, ဒီးဆူညါတခါန့ၣ် အဝဲ တၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ် တၢ်ကွၢ်ဆၢၣ်မဲာ်အိၣ်ဝဲဒၣ်ဒီး ခီပညီ မီၤစိရိၤပဒိၣ်လၢကထီၣ်ဝဲဒၣ်အသီတဖုန့ၣ် ဒိၣ်ဒိၣ်မုၢ်မုၢ်လၢအကစၢ်ကွဲးလီၤဝဲလီၤ. လၢ Eleven Media ပူၤန့ၣ် အဝဲန့ၣ်ဒီးမ့ၢ်တၢ်တခါလၢပကြၢးဆိကမိၣ်ပကြၢးကွၢ်အီၤ, ဒီးဆူမဲာ်ညါတခါန့ၣ် အဝဲ ပကတဲလဲၣ် အဝဲတၢ်အိၣ်သးခဲအံၤ အကဘျံးကထၢ လၢ သုးခိၣ်ကွၢ်မီၢ်တဲဝဲဒၣ်တခါန့ၣ်လီၤ. ဒီးဆူမဲာ်ညါတခါန့ၣ် ပှၤကိးဂၤဒဲးသးလီတၢ်မုာ်တၢ်ခုၣ်, ဒီးသီဘူၣ်သီခါလၢလဲၤအိၣ်လၢအမဲရကၤသ့ၣ်တဖၣ်န့ၣ် သးလီတၢ်မုာ်တၢ်ခုၣ်, အဃိသတးန့ၣ် လဲၤဝဲဒၣ်တၢ်လဲၤယံၤ ဟးဝဲဒၣ်လၢအခီၣ်ဒ့န့ၣ် ဖးယံၤဖးထီ, ဘၣ်ဆၣ်သနာ်က့န့ၣ် အဝဲန့ၣ် ဖဲမဟါတနံၤန့ၣ် လဲၤဝဲဒၣ်တုၤလံ, အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲ တၢတၢတခါန့ၣ် ယအဲၣ်ဒိးတဲန့ၣ် ယထံၣ်န့ၢ်လၢ ခေတ်သစ် Media ပူၤန့ၣ်လီၤ. အဃိသတးန့ၣ် တၢ်လၢပှၤ ပကတဲလၢန့ၣ် ဂုၢ်လၢအမဲအိၣ်မ့ၢ်နီၤ, ဂုၢ်လၢအမဲအိၣ်န့ၣ် မ့ၢ်တုၤလၢ အအ့ၣ်တၢ်န့ၣ် အစုၣ်ဖျါလီၤ. မ့မ့ၢ်ဂုၢ်လၢတၢ်ထဲကွံာ်အမဲန့ၣ် အမ့ၢ်ဖျါတၢ်နာ်ခဲလၢာ်န့ၣ် အဝဲပကတဲလၢ အစုၣ်န့ၣ်တအိၣ်လၢၤဘၣ်. တၢ်အ့ၣ်တၢ်ဒၣ်လီၢ်မ့ၢ်သုးန့ၣ်တအိၣ်ဘၣ်. ဒီးတၢ်လၢခ့ယုၢ်န့ၣ် အကညီဝဲ ဘၣ်ဆၣ်နာ်က့န့ၣ် မ့ၢ်ဝဲဒၣ် ခီပညီန့ၣ် အကဘၣ်ဝဲအဖိသၣ်ဒီးအမဲအိၣ်လီၤမး, မ့ၢ်တုၤလၢသးပှၢ်န့ၣ် အမဲတအိၣ်လၢၤန့ၣ် အကညီနာ်န့ၣ် ပှၤတပျံၤလီၤဘၣ်န့ၣ် တၢ်လၢပအဲၣ်ဒိးတဲန့ၣ်လီၤ. အဃိသတးန့ၣ်န့ၣ် သုးကွၢ်မီၢ် သုးကျၢၤကွၢ်မီၢ် တဲဝဲဒၣ်တၢ်ဝံၤအလီၢ်ခံန့ၣ် အဝဲန့ၣ်တၢ်ဆီတလဲတနံၤညါန့ၣ် အိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. လၢအပူၤကွံာ်မးကိၣ်န့ၣ် အကစၢ်သ့ၣ်တဖၣ်န့ၣ် တထုးဖျါထီၣ်ဝဲဘၣ်အဃိသတးန့ၣ်ဒီး အဝဲဖဲအခါဟးဂီၤဝဲဒၣ်ပယီၤ radar လၢမြစ်ကြီးနားကဘီယူၤပျီန့ၣ် မတၤတဂၤဘၣ်တသ့ၣ်ညါဘၣ်. ဒီးတၢ်ကစီၣ်မနုၤမးတဟးထီၣ်ဘၣ်. ဒီးပယီၤကစၢ်ဒီးတထုးထီၣ်စ့ၢ်ကီးဝဲဘၣ်. ဘၣ်ဆၣ်သနာ်က့အီၤန့ၣ် တနံၤညါအံၤန့ၣ် အဝဲတၢ်လီၤဆီတခါလၢဖဲလၢ ကဘၣ်ဖဲမုၢ်ထူၣ်မုၢ်ဃ့ၢ်လီၤအဆၢကတီၢ်ဖဲန့ၣ်န့ၣ် လၢဂီၤခီလံအနီၢ်နီၢ်န့ၣ် ဂီၤခီန့ၣ် အဝဲပကတဲလၢ drone, ပကတဲ drone ဒီး တနီၤ ဒီးကျိဒိၣ်တနီၤန့ၣ် ပှၤလၢအအိၣ်လၢမြစ်ကြီးနားသ့ၣ်တဖၣ်န့ၣ် တဲဝဲဒၣ်လၢနၢ်ဟူဝဲဒၣ်တၢ်သီၣ်န့ၣ်လီၤ. တၢ်ကစီၣ်ကွဲးလီၤနၢ်ဟူဝဲဒၣ်တၢ်သီၣ်န့ၣ်လီၤ. ဒီးယဆိကမိၣ်သးလၢ မြစ်ကြီးနားန့ၣ် ပကတဲလၢ မြောက်ပိုင်းတိုင်းစစ်ဌာနချုပ် ဒုးကအိၣ်ဝဲဒၣ်ဖဲန့ၣ် အဝဲန့ၣ်န့ၣ် ဒီးကအိၣ်ဝဲဒၣ်ဖဲန့ၣ် အဃိသတးန့ၣ်န့ၣ် တဲဝဲဒၣ်လၢ drone န့ၣ် ဟဲလီၤဝဲဒၣ်ဒီး လီၤဝဲဒၣ်လၢကဘီယူၤပျီ ဒီးတကးဒံးဘၣ်န့ၣ် တၢ်သိၣ်ထီၣ်သ့ၣ်တဖၣ်န့ၣ် ဟးဂီၤဝဲဒၣ်ဒီဒူၣ်ဒီထၢလီၤ. ပှၤလၢအလဲၤအိၣ်ဖဲန့ၣ်တဂၤန့ၣ် သ့ၣ်ညါဘၣ်ဝဲ ဒီးလၢဟးဂီၤဝဲဒၣ်ဒီဒူၣ်ဒီထၢဒံးအဃိသတးန့ၣ် တုၤဒၣ်လဲာ်လၢကဘီယူၤကၠီၣ်လီၤဟးထီၣ်အကျိၤအလီၢ်န့ၣ် ပကတဲလၢ drone သ့ၣ်တဖၣ်မၤလီၤတံၢ်အီၤဒီး အဝဲန့ၣ်န့ၣ် ဟးဂီၤတနီၤန့ၣ်အိၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဒၣ်ဒ်န့ၣ် လၢဟးဂီၤအိၣ်ဝဲဒၣ်ဒ်န့ၣ်အဃိသတးန့ၣ်န့ၣ် တနံၤညါအံၤ ဟါလီၤခီတပၤန့ၣ် အဝဲ ပကတဲကဘီယူၤဟးထီၣ်က့ၤလီၤသ့ၣ်တဖၣ်န့ၣ် တၢ်ပတုာ်ကွံာ်အီၤလံန့ၣ်လီၤန့ၣ် အဝဲ ခေတ်သစ် Media ကွဲးထီၣ်ဝဲဒၣ်န့ၣ်လီၤ. ဒီးဒ်ပတဲအသိးလီၤ အဝဲသ့ၣ်တဖၣ်ဒုးတုၤလၢတဲဝဲဒီး အဝဲန့ၣ်စးထီၣ်ဝဲဒၣ် တဆီဖိတဆီဖိတဆီဖိ ဒီးခဲအံၤန့ၣ် တၢ်လဲၤဝဲဒၣ်တုၤလံန့ၣ်လီၤန့ၣ် အဝဲပတဲသ့န့ၣ်လီၤ. ဒီးပကွၢ်က့ၤသုးကွၢ်မီၢ်အတၢ်ကတိၤတခါလၢ ပယီၤလီၢ်ဘံၣ်တဲဝဲဒၣ်မ့ၢ်နီၤ. အဃိသတးန့ၣ်န့ၣ် တၢ်လၢ အဝဲယဆိကမိၣ်သး ပျံၤထီၣ်သုးခိၣ်ကွၢ်မီၢ်ကယီကယီ လၢပယီၤလီၢ်ဘံၣ်တခါန့ၣ် အဝဲတဲဒၣ်လၢ ခီပညီ အဝဲအဲၣ်ဒိးတဲဒၣ်လၢ ကွၢ်မီၢ်န့ၣ် အဝဲသုးခိၣ်ကျၢၢ်ကွၢ်မီၢ်န့ၣ် အဝဲတဲဒၣ်လၢသးတၢ်အၢၣ်လီၤ ဒီး ဒီးစိန့ၣ် လၢသးထံၣ်လိာ်သးလၢယါန့ၣ် သးကခွဲးထွဲအီၤဒီး သးတတဲဘၣ်, သးတခွဲးထွဲအီၤဒီး သးတတဲဘၣ်, သးတဟ့ၣ်အီၤတၢ်အၢၣ်လီၤတၢ်နီတမံၤဘၣ်. အဃိသတးန့ၣ် မ့ၢ်တၢ်လၢအလီၤဆိကမိၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်တခါ လၢဆူညါတခါန့ၣ် ယအဲၣ်ဒိးတဲန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ Eleven Media ပူၤ, ဖဲနမ့ၢ်လဲၤကွၢ်န့ၣ် နကထံၣ်ကိးဂၤဒဲးလီၤ. ကွဲးလၢဒၣ်ဖဲမုၢ်ဂီၤလီၤ. ဒီးတၢ်ကစီၣ်တခါန့ၣ်န့ၣ် အတၢ်လၢပယီၤတၢ်ကစီၣ်န့ၣ် အဝဲအါတက့ၢ်တွဲလၢသးဒီး CNI တၢ်ကစီၣ်န့ၣ်လီၤ. အဝဲကွဲးဒၣ်ဒ်လဲၣ်န့ၣ် ခီပညီန့ၣ် ခဲအံၤန့ၣ် ပဒိၣ်လၢကထီၣ်သီတဖုဖဲလါမၢ်ၡး လါအ့ဖြ့ၣ်အပူၤန့ၣ် တၢ်လၢကဘၣ်ကွၢ်ဆၢၣ်မဲာ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ် ကအိၣ်ဝဲဒၣ်ဒ်သိး KIA တဲဝဲလၢ Federal Unit ဒီးအဝဲန့ၣ်တကးဒံးဘၣ်န့ၣ် ပှၤမ့ၢ်ကိးထံၣ်လိာ်ဘၣ်ဆၣ်သနာ်က့န့ၣ် ခီဖျိလၢ NUG မ့ၢ်တပာ်ဘၣ်ဖုန့ၣ် အဝဲတတူၢ်လိာ်ဝဲဘၣ်. အဝဲန့ၣ်တခါ ဒီးဆူမဲာ်ညါတခါန့ၣ် မ့မ့ၢ် ပကတဲလဲၣ်န့ၣ် ခီပညီမ့မ့ၢ်ဘၣ်ဖု ရၢၢ်ခၢၣ်ဃီန့ၣ် အဝဲတဲဒၣ်လၢ Confederate လိၤလိၤလီၤ. ဒီးဆူညါတခါန့ၣ် အဝဲတဲဝဲဒၣ်လၢ အတၢ်ဘၣ်ယိၣ်န့ၣ်အိၣ်ထီၣ်ဝဲဒၣ်လၢ ရှမ်း ပကတဲလၢ RCSS သ့ၣ်တဖၣ်နာ်က့န့ၣ် အဝဲတဲဒၣ်ခဲန့ၣ် မ့ၢ်တဲတၢ်ကတိၤလၢနတၢ်ဆီတလဲသးအိၣ်ဒီဒူၣ်လံမး တခါ. ဒီးဆူမဲာ်ညါန့ၣ်န့ၣ် TNLA မ့ၢ်ဂ့ၤ MNDAA မ့ၢ်ဂ့ၤန့ၣ် အဝဲန့ၣ်မၤသးအတၢ် ဒုးအိၣ်ထီၣ်ဝဲဒၣ်လၢထီကပၤန့ၣ် ကိးဒၣ်လၢပကတဲလၢ မြောက်ပိုင်း သံမဏိ မ့ၢ်နီၤ, မြောက်ပိုင်း သံမဏိ. အဃိသတးန့ၣ်န့ၣ် အဝဲကမ့ၢ်ဝဲဒၣ်တၢ်လၢတၢ်တၢ်ဖးဒိၣ်န့ၣ်လီၤ. ဒီးဟဲက့ၤလီၤလံတပၤဃီန့ၣ် ပကတဲလၢ ပယီၤလီၢ်ဘံၣ်တဲနီၤ, ပယီၤတၢ်ကစီၣ် ခီပညီန့ၣ် KNPP ဒီး KA မ့ၢ်နီၤ, KA ဒီးအဝဲသုးထံရူၢ်ကီၢ်သဲးသ့ၣ်တဖၣ်န့ၣ် ဒီးသုးမုၢ်ဒိၣ်သ့ၣ်တဖၣ် လၢကရံၣ်နံၣ်ကီၢ်မ့ၢ်ပာ်ဖှိၣ်လိာ်ဘၣ်ဖုအသးတခါဃီန့ၣ် အဝဲန့ၣ်တၢ်ကီတၢ်ခဲကအိၣ်ထီၣ်လီၤ. ဒီးတကးဒံးဘၣ်န့ၣ် လၢဖဲအံၤန့ၣ် ပကတဲလၢ KNLA မ့ၢ်ဂ့ၤ, KNDO မ့ၢ်ဂ့ၤ, PDF မ့ၢ်ဂ့ၤဒီး တကးဒံးဘၣ်န့ၣ် အဝဲ ဒ်သိးမိၢ်မ့ၢ်ဂ့ၤသ့ၣ်တဖၣ်န့ၣ် မ့ၢ်ပာ်ဃုာ်ပာ်ဂီၢ်နာ်က့ဒီး အဝဲကမ့ၢ်ဝဲဒၣ်တၢ်တခါလၢ ကကဲထီၣ်ဝဲဒၣ်တၢ်ကွၢ်ဆၢၣ်မဲာ်လီၤန့ၣ် အဝဲတဲဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲတဲဝဲဒၣ်တုၤလၢ သုးခိၣ်ကွၢ်မီၢ် အတၢ်ကတိၤ လၢအဝဲန့ၣ်လဲၤထံၣ်လိာ်အသးဒီးတရူးအဆၢကတီၢ်န့ၣ် တရူးသံကွၢ်လၢ သုဒုးဝဲဒၣ် ပှၤတဖုပှၤတကရၢအံၤကနၢၤဧါ, သုဒုးဝဲဒၣ်သုးမီၤစိရိၤန့ၣ်ကနၢၤဧါန့ၣ် အဝဲသံကွၢ်ဒၣ်သုးခိၣ်ကွၢ်မီၢ်လီၤ, သုးကျၢၤကွၢ်မီၢ်လီၤ. ဒီးသုးကျၢၤကွၢ်မီၢ်ဟီန့ၣ် အတၢ်က့ၤစံးဆၢန့ၣ် ယိယိဖိလီၤ. ခီပညီန့ၣ် ပတတဲလၢအယံာ်ထီ အယူၢ်အယံၤလၢအဂၤဘၣ်, အဒိအဘူးကတၢၢ်လီၤ. ပကတဲလၢ PLA မး People Liberation Army လၢ အဝဲ တရူးကီၢ်န့ၣ် ခီပညီတရူးကီၢ်န့ၣ် အဝဲဘၣ်ဒုးဝဲဒၣ်ဒီး ဆဲးကံးဆ့ လၢမ့ၢ်ဝဲဒၣ်တရူးဝါန့ၣ် ဒီးမုၢ်တနံၤန့ၣ် ဘၣ်စံးဝဲဒၣ်ဆူထဲဝါလီၤ. အဝဲတၢ်ဟ့ၣ်အဒိလၢ Russia ဒီး အဝဲန့ၣ် အမဲရကၤ အိၣ်ဝဲဒၣ်လၢအလီၢ်ခံဒီဒူၣ်ဒီထၢန့ၣ်လီၤ. ဘၣ်ဆၣ်ဒီး လၢတဖျးမဲာ်အတီၢ်ပူၤန့ၣ် အဝဲဘၣ်ဂုၤအသး တၢ်တဲပျးယၤန့ၣ်ဘၣ်ဒီး အဝဲအသဘီပီန့ၣ်လီၤ. ဒီးဒ်န့ၣ်အသိးန့ၣ် အဝဲပှၤ Eleven Media အသူသးဆဲးန့ၣ် စံးဝဲဒၣ်လၢ တကးဒံးဘၣ် ဆၢကတီၢ်ခဲအံၤန့ၣ် တရူးန့ၣ်ခီဖျိလၢအဝဲန့ၣ်န့ၣ် နုာ်လီၤ ညံနဲဝဲဒၣ်ကီၢ်ပယီၤတၢ် အိၣ်သးဒ်အံၤအဃိသတးဒီး အဝဲန့ၣ်ကဲထီၣ်ဝဲဒၣ်တၢ်တခါလၢ ခီပညီန့ၣ်ကဲထီၣ်ဝဲဒၣ်တၢ်တခါလၢ တၢ်ဘၣ်ယိၣ်လၢအဂီၢ်စ့ၢ်ကီးလီၤ. ဘၣ်မနုၤလဲၣ်ထံဂုၤကီၢ်ဂၤသ့ၣ်တဖၣ်န့ၣ် တၢ်ဝ့ၢ်ဖးအီၤ ဒီးတၢ်တဲအၢတဲသီအကလုာ်ကလုာ်စ့ၢ်ကီးလီၤ. အဝဲန့ၣ်တဝဲတန့ၢ်စ့ၢ်ကီးဘၣ်. လၢတဝဲတန့ၢ်ဒံးဘၣ်အဃိသတးဒီး အဝဲန့ၣ်န့ၣ် ဘၣ်သ့ၣ်လၢတၢ်ဆီတလဲကအိၣ်ထီၣ်မး, ဒီးန့ၣ်ပယီၤအလီၢ်ဘံၣ်ဟီန့ၣ် စံးဝဲဒၣ်လၢ လၢတၢ်စံးတၢ်ကတိၤဒ်အဃိသတးန့ၣ်န့ၣ် အဝဲသုးခိၣ်ကွၢ်မီၢ်လၢတရူးဃီန့ၣ် အဝဲ ပကတဲလဲၣ်နၤအတၢ်တဲလိာ်အသးန့ၣ် ကအိၣ်ဝဲဒၣ်ဒ်လဲၣ် အတၢ်အၢၣ်လီၤအီလီၤကအိၣ်ဝဲဒၣ်ဒ်လဲၣ်န့ၣ် မတၤတဂၤမးန့ၣ်တသ့ၣ်ညါဘၣ်န့ၣ် အဝဲပယီၤန့ၣ်န့ၣ် အတၢ်ဆိကမိၣ်အါထီၣ်န့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် တၢ်လၢအရ့ဒိၣ်ကတၢၢ်ခဲအံၤန့ၣ် ဝ့ၢ်အဖျၢၣ် 60 ဘျဲၣ် လၢအဝဲသ့ၣ်တဖၣ်ပၢနုာ်ဝဲဒၣ်တန့ၢ် မၤဝဲဒၣ်ရွေးကောက်ပွဲတန့ၢ်ဘၣ်န့ၣ် အဝဲန့ၣ်ပဒိၣ်မ့ၢ်ထီၣ်အသီတဖုန့ၣ် ကမ့ၢ်ဝဲဒၣ်တၢ်လၢ အအိၣ်ဝဲဒၣ်လၢ ပဒိၣ်တဖုနၢ်စုပူၤ လၢကဘၣ်မၤကဝဲန့ၣ်လီၤ. ဘၣ်ဆၣ်ဒီးတနံၤညါအံၤန့ၣ် လၢတၢ်အိၣ်သးဒ်အံၤအဖီခိၣ်န့ၣ် ဗိုလ်ချုပ် ရာပြည့် လၢအမ့ၢ်ဝဲဒၣ် အမျိုးသားပြန်လည်သင့်မြတ်ရေး National Reconciliation လၢကဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်အဂီၢ်လီၤ. ဒီးအဝဲန့ၣ်န့ၣ်မ့ၢ်ဒၣ်ပှၤရဲၣ်ကျဲၤတၢ်န့ၣ် စးထီၣ်လၢ NCA ခဲလံၤလံၤလံၤ, ဒီးခဲအံၤန့ၣ် အဝဲဆဲးဟံးဃာ်ဒံးဝဲဒၣ်မူဒါဒ်န့ၣ်န့ၣ်လီၤ. ဖဲဟံးဃာ်ဝဲဒၣ်မူဒါဒ်န့ၣ်အဆၢကတီၢ်ဒီး အဝဲန့ၣ်န့ၣ် ခီပညီ ဖဲအဟံးဝဲဒၣ်မူဒါဆၢကတီၢ်ဒ်အံၤဒီး အဝဲခဲန့ၣ်ကကိးထံၣ်လိာ်က့ၤဝဲဒၣ်စ့ၢ်ကီးဒီး အဝဲန့ၣ်ကလုာ်ဒူၣ်ဖိ လၢအထိဝဲဒၣ် NCA တဖၣ် ဒီးတထိဒ်သ့ၣ်တဖၣ်န့ၣ် တၢ်မ့ၢ်ပာ်လီၤတၢ်စုကဝဲၤန့ၣ် အဝဲန့ၣ်ကမၤတၢ်မုာ်တၢ်ခုၣ်လီၤန့ၣ် အဝဲတဲဆိပာ်စၢၤဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ပထံၣ်ဘၣ်လၢ ပယီၤသ့ၣ်တဖၣ်န့ၣ် အဝဲမီၤစိရိၤသ့ၣ်တဖၣ်န့ၣ် တၢ်ရဲၣ်တၢ်ကျဲၤန့ၣ်အိၣ်ဝဲဒၣ်တဘိတဘိတဆီတဆီလီၤမး. ဘၣ်ဆၣ်နာ်အံၤန့ၣ် မ့မ့ၢ်လၢတၢ်ရဲၣ်တၢ်ကျဲၤလၢတၢ်အိၣ်သးဒ်အံၤတခါအဃိသတးဒီး အဝဲန့ၣ်န့ၣ် ကဲထီၣ်ဝဲဒၣ် တၢ်တခါလၢတၢ်လီၤဘၣ်ယိၣ်လၢအဝဲသ့ၣ်တဖၣ်အဂီၢ်, ဒီးအဝဲန့ၣ်ယထံၣ်လၢပှၤ translate ဝဲဒၣ် Vienna, Vienna န့ၣ် အဝဲ ခီပညီ Vienna န့ၣ် နုာ်လီၤဒုးဝဲဒၣ်တၢ်န့ၣ် ခဲန့ၣ် PDF သ့ၣ်တဖၣ်န့ၣ်န့ၣ် မၤစုဒၣ် ပကတဲလၢကဒ်သိး Vienna တဒ်အံၤဒုးပတသ့ၣ်ညါဘၣ်. န KNLA ဒီး ပကတဲ KNDO ဒုး အဝဲဒုးတ့ၢ်လၢနံၣ်ပှဲၤဒုး စစ်တပ် စစ်ဆင်ရေး ဒုး အဝဲန့ၣ်န့ၣ် အိၣ်ဝဲဒၣ်ဖဲအကြၢးလီၤ. နမ့ၢ်ကွၢ်က့ၤလၢ Vienna တၢ်ဒုးဖဲနံၣ်ထီၣ်သီအဆၢကတီၢ်န့ၣ် Vienna သုးမုၢ်သ့ၣ်တဖၣ်န့ၣ် နုာ်လီၤဒုးဝဲဒၣ် အဝဲပှၤလၢမၤသကိးတၢ်ဒီး ပယီၤ မၤသကိးတၢ်ဒီးအမဲရကၤသ့ၣ်တဖၣ်န့ၣ် အဆၢကတီၢ်န့ၣ် နုာ်လီၤဒုးဝဲဒၣ်ဖဲန့ၣ်ဒီး အဝဲန့ၣ်န့ၣ်ဝ့ၢ်အဖျၢၣ် 50 60 နုာ်လီၤဒုးဝဲဒၣ်ဒီး ပကတဲခဲလၢာ် 100 ဘျဲၣ် တုၤလၢအဝဲန့ၣ်န့ၣ် အမဲရကၤ စစ်ဌာနချုပ် န့ၣ် ခးပျံၤဝဲအိၣ်မးနီၤ. အဃိသတးဒီး အဝဲန့ၣ်န့ၣ် ပှၤဒုးဖဲန့ၣ်ဝံၤဒီး အမဲရကၤတဲာ်အီၤလၢကဘီယူၤန့ၣ် လၢတၢ်ဒုးတဝီန့ၣ်အပူၤန့ၣ်န့ၣ် ပှၤမၤနီၣ်မၤဃါလီၤတံၢ်လီၤဆဲးန့ၣ် ခဲလၢာ်န့ၣ် ပှၤကသံဒၣ်ပှၤ 40000 ဘျဲၣ်, ပှၤခဲလၢာ်န့ၣ် ပှၤကသံဝဲဒၣ်ပှၤ 40000 ဘျဲၣ်ဒီး အဝဲဒၣ်ဘၣ်ဂုၤဂဲၤခံဒီးဘၣ်က့ၤအိၣ်လၢပှၤန့ၣ် ခီဖျိလၢတၢ်စုကဝဲၤသ့ၣ်တဖၣ်တလၢတပှဲၤဘၣ်အဃိသတး, ဘၣ်ဆၣ်ဒီးအဝဲန့ၣ်ဒုးလီၤ ဒုး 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 လီၢ်ခံဒုးဒံးလီၤဒုးဒုးဒီး လီၢ်ခံကတၢၢ်န့ၣ် မ့ၢ်တဲတၢ်ကတိၤလၢအမဲရကၤ က့ၤတယာ်က့ၤဝဲမးနီၤ. တၢ်ခဲန့ၣ်ဒုးနၤခီပညီတအိၣ်ဘၣ်, နခီပညီန့ၣ် နၢၤဒၣ်လၢ battle လီၤမး, ခီပညီန့ၣ်မ့ၢ်ဒၣ်လၢတၢ်ဒုးတဝီအဂီၢ်လီၤ. လၢတၢ်ဒုးတၢ်ယၤ ခဲလၢာ်ခီန့ၣ်န့ၣ် နၢၤအီၤတသ့လၢၤဘၣ်န့ၣ် အဝဲ လီၢ်ခံဒီးအဝဲသ့ၣ်ညါက့ၤဝဲဒၣ်, ဒီးအဝဲန့ၣ်မၤတညီလၢၤဘၣ် တၢ်ဝဲဒုး ခီပညီနမၤမ့ၢ်တစိၤဝံၤဒီးကပၢၢ်ထီၣ်အသီ, နမၤတစိၤမ့ၢ်ဝံၤဒီးကပၢၢ်ထီၣ်အသီလီၤန့ၣ် အဝဲထံၣ်ဃာ်ဝဲဒၣ်ဒ်န့ၣ် အဃိသတးဒီးဘၣ်တဲတၢ်ကတိၤလၢလၢာ်န့ၣ် ဟ့ၣ်ကွံာ်ဝဲဒၣ်အရှုံးန့ၣ်လီၤန့ၣ် ပှၤကိးဂၤဒဲးသ့ၣ်ညါလီၤ. ဒီးဒ်န့ၣ်အသိးန့ၣ် ခဲအံၤန့ၣ် ပမ့ၢ်ကွၢ်က့ၤလၢ PDF သ့ၣ်တဖၣ် ဒီးပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ဖဲလၢအစးထီၣ်သီသီခါန့ၣ် အလီၢ်ခံလဲၤရိၤရိၤရိၤ, ဘၣ်ဆၣ်န့ၣ်တုၤလၢ မီၤစိရိၤသ့ၣ်တဖၣ် ကတီၤလီၤသးတၢ်ဂံၢ်တၢ်ဘါ အိၣ်ထီၣ်လၢလၢပှဲၤပှဲၤလီၤန့ၣ် အဝဲ ပကတဲက့ၤမၤန့ၢ်ကဒါအံၤတၢ်တကဲးတကဲးတကဲး, ဘၣ်ဆၣ်ဒီးန့ၢ်မ့ၢ်ဂ့ၤ တန့ၢ်မ့ၢ်ဂ့ၤ ကန့ၢ်ဒၣ်ဝဲ, နာ်က့န့ၣ် စစ်တပ် စစ်ဆင်ရေးမ့ၢ်န့ၣ် တလိၣ်ဘၣ်သံ ဟဲထီၣ်လၢသီ, ပှၤသံ ပှၤဟဲထီၣ်လၢသီ, ဒၣ်ဝဲန့ၣ်န့ၣ် က ခီပညီန့ၣ် က ပအဲၣ်ဒိးသးယဲၢ်လဲၣ်န့ၣ် အဝဲန့ၣ်န့ၣ် ကွၢ်ကွၢ်ဘျီန့ၣ် ယံာ်ထီၣ်ယံာ်ထီၣ်န့ၣ် တညီလၢၤဘၣ်န့ၣ် အဝဲနာ်က့န့ၣ် အကသ့ၣ်ညါဝဲလီၤမ့ၢ်နီၤ, မ့ၢ်တသ့ၣ်ညါဘၣ်ဒုးမ့ၢ်ဒၣ်လၢ အကစၢ် အတသ့ၣ်ညါမုၢ်ဃ့လီၤတၢ်လီၤမ့ၢ်နီၤ, အဝဲန့ၣ်တခါ, ဒီးပကွၢ်က့ၤလၢအဝဲန့ၣ် အတၢ်ကွဲးဒ်န့ၣ်အပူၤအဃိသတးန့ၣ်န့ၣ် အဝဲဘၣ်ယိၣ်ယိာ်ဝဲဒၣ်တၢ်လၢ အဝဲပဒိၣ်ကထီၣ်ပယီၤ အမီၤစိရိၤအပဒိၣ်ကထီၣ်လၢအသီတဖုန့ၣ် ကဲထီၣ်ဝဲဒၣ်တၢ်တာ်တၢ် ဖးဒိၣ်, တၢ်တာ်တၢ်ဖးဒိၣ်ဖးဒိၣ်လၢ အဝဲသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်ဒီး အဝဲသ့ၣ်တဖၣ်ဒုးကွဲးဆိဃာ်ဝဲယၤဒ်န့ၣ်, ဒီးနမ့ၢ်ကွၢ်က့ၤလၢ အဝဲ CNR တၢ်ကစီၣ်နာ်က့န့ၣ် ပာ်ဖျါစ့ၢ်ကီးလီၤ. လၢတၢ်အိၣ်သးဒ်အံၤအဃိသတးဒီး တရူးခီန့ၣ် အဝဲဒီနၤယၤခီယၤခီယၤခီန့ၣ် အဝဲပကတဲလၢ ကကဲထီၣ်ဝဲဒၣ် တၢ်ကီတၢ်ခဲလၢအဂီၢ် အိၣ်ဧါတအိၣ်ဧါဒီး အဝဲသ့ၣ်တဖၣ်န့ၣ် ဘၣ်ကၠီၤထံကၠီၤကွၢ်အသးန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲတၢ်ကစီၣ်တခါ ယထံၣ်လၢပယီၤတဲဝဲဒၣ်လၢ YouTube ပူၤလီၤ. အဝဲဃုသ့ၣ်ညါဝဲဒၣ်ဘၣ်ထွဲဘၣ်ဃးဒီး အဝဲပကတဲလၢ Indo-Pacific အဂ့ၢ် ဒီးတရူးဒီးရၢၡါဒီးအမဲရကၤအဂ့ၢ်န့ၣ်လီၤ. တၢ်လၢဟီၣ်ခိၣ်ချၢန့ၣ် ပှၤတဖုတဖုန့ၣ် ပကတဲလၢအဝဲပြၢလီၤသးလၢတၢ်စုကဝဲၤန့ၣ် တဂၤလၢကစၢ်ထဲကန့ၢ် တဂၤလၢနံၣ်ဘျုးဟါ တဂၤလၢမဟာဗျူဟာလီၤ. ပကွၢ်က့ၤလၢအဝဲန့ၣ်အမဲရကၤဟီန့ၣ် aircraft carrier န့ၣ် တၢ်ကူးလၢဘ့ၣ်လၢဆံဆံညါ လၢဆံဘျဲၣ်ညါ နာ်က့န့ၣ် မ့မ့ၢ်လၢ Russia န့ၣ် aircraft carrier န့ၣ် ကအိၣ်ဒၣ်ဖဲတဘ့ၣ်ခံဘ့ၣ်လီၤ. ဘၣ်ဆၣ်န့ၣ်တရူးန့ၣ် တအိၣ်ဖးအါညါ လီၤဆီ. ဘၣ်ဆၣ်ဒီးမ့မ့ၢ်လၢတရူးခီန့ၣ် အဝဲခီပညီတၢ်ခဲလၢာ်န့ၣ် မၤဒၣ်တခါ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 န့ၣ် ဘၣ်လီၢ်ဘၣ်စး ခီပညီပှဲၤသိပှဲၤသိလီၤမး မၤဖဲအန့ၣ်. နာ်က့န့ၣ်မ့ၢ် Russia န့ၣ် အဝဲန့ၣ် ခီဖျိလၢထံၣ်ဝဲဒၣ်လၢ ပှၤတဒူၣ်အံၤန့ၣ် မၤဒၣ် aircraft carrier အါလီၤန့ၣ် အဝဲမၤက့ၤဝဲဒၣ်လၢပကတဲလၢ submarine ရေငုပ်သင်္ဘောသ့ၣ်တဖၣ်န့ၣ် အဝဲမၤဝဲဒၣ် အါအါဂီၢ်ဂီၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. အဝဲန့ၣ် ဒီးတၢ်လၢပအဲၣ်ဒိးတဲ ဒီးပအဲၣ်ဒိးဒုးသ့ၣ်ညါလိာ်သးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တဟါညါအံၤဒီး ယကအဲၣ်ဒိးတဲဘၣ်ပှဲၤန့ၣ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးပြံ ကိးနီၢ်ဂၤဒဲးတက့ၢ်. တၢ်ဘျုး.